ဒ်မ့ၢ်သုးက့လွံၢ်ဟဲန့ၣ်စ့ဝံၤလံ, ဒ်မ့ၢ်သုးက့လွံၢ်ဟဲန့ၣ်စ့ဝံၤလံ, အခဲအံၤန့ၣ်နီၤ, အဝဲဟ့ၣ်မၤစၢၤဝဲဝံၤလံနီၤ, တုၤနုာ်ဝဲလၢ ဒ်မ့ၢ်သုးက့လွံၢ်အဘၢၣ်နီၤ, သနာ်က့န့ၣ် ဒ်မ့ၢ်သုးက့လွံၢ်တပာ်ဖျါဘၣ်မး ဆံးအါဆံးအါန့ၣ်, ဘၣ်မနုၤလဲၣ် တဂၤတစဲးပာ်ဖှိၣ်ဒီးသးလီၤ. အဃိသတးန့ၣ် ပကဃ့ဘါထုကဖၣ်န့ၢ်ဒၣ်လၢအဝဲအဂီၢ်တစဲးဖိမး, ဘၣ်မနုၤအဝဲန့ၣ် အပှၤကလုာ် ပကလဲၤဒ့ ဟဲက့ၤ ဆ့ၣ်နီၤဘၣ်နီၤယွၤစဲး လၢအမၤစၢၤန့ၣ်, ဆ့ၣ်နီၤလီၤ, ပှၤကိးဂၤဒဲးကသ့ၣ်ညါဒၣ်ဝဲ, ဘၣ်မနုၤလဲၣ် နီၢ်နီၢ်တဂၤဝဲန့ၣ် အသးအိၣ်အပှၤကလုာ် ဟဲဆ့ၣ်နီၤလံမး, မ့မ့ၢ်ဆ့ၣ်နီၤလၢနီၢ်ဖျါတဆူဘၣ်, ဘၣ်မနုၤအဃိလဲၣ်, ဆီလီၤဖိတသ့ဒီး ပကဃ့ဘါထုကဖၣ်န့ၢ်အဝဲအဂီၢ်တစဲးဖိမး, ဒီးအဝဲဒၣ်န့ၣ် တၢ်အိၣ်ဆူၣ်အိၣ်ချ့တလၢတပှဲၤဘၣ်အဃိသတးန့ၣ်မး, မး, ဆ့ၣ်နီၤ ဆ့ၣ်နီၤ, ယသကိးဂၤဝဲ အနၢ်လိၤက, ဆ့ၣ်နီၤသကိး, ကဲ, ဃ့ဘါထုကဖၣ်န့ၢ်ယသကိးအဂီၢ်မး, အဝဲဒၣ်န့ၣ်နီၤ မ့ၢ်စ့ၢ်ကီးပှၤတဂၤလၢနီၤ, အအဲၣ်အပှၤကလုာ်နီၤ လၢလီၢ်ခံတခီဒ်န့ၣ်နီၤ ဖဲတၢ်သ့တၢ်ဘၣ်အိၣ်ဒီးအီၤန့ၣ်နီၤ, အဝဲဒၣ်န့ၣ် ဟ့ၣ်လီၤအသးနီၤ ဖဲမၤဝဲသ့အလီၢ်စ့ၢ်ကီး အဝဲမၤဝဲ, ဒီးတကးဒံးဘၣ် အဝဲမ့ၢ်စ့ၢ်ကီးနီၤ လၢဟံၣ်ပူၤန့ၣ်ကဲဒီးမိၢ်တဂၤနီၤ, မိၢ်လုၢ်ဒိၣ်ပှ့ၤဒိၣ် အံးထွဲကွၢ်ထွဲအဖိ, လုၢ်အီၣ်လုၢ်အီဝဲ ဟ့ၣ်အီဟ့ၣ်အီဝဲဂ့ၤဂ့ၤဘၣ်ဘၣ်လီၤနီၤ, အဃိသတးန့ၣ် အဝဲဒၣ်န့ၣ်မ့ၢ်သိၣ်အဖိန့ၣ်နီၤ သိၣ်လိဝဲဘၣ်ဃးဒီးနီၤ, ပပှၤကလုာ်ပပှၤကညီအတၢ်တူၢ်ဘၣ်ခီၣ်ဘၣ်နီၤ, အဃိသတးန့ၣ် အဖိန့ၣ်အီၣ်မ့ၤန့ၣ် မ့ၢ်မၤဂီၤမ့ၤတသ့ဘၣ်, အဃိန့ၣ် တနံၤညါဝဲနီၤ ဒ်မ့ၢ်သုးက့လွံၢ်ဟဲ လၢအအိၣ်ဒီးဟဲန့ၢ်ဝဲဒၣ် တဆံးတက့ၢ်တၢ်မၤစၢၤနီၤ, အဃိန့ၣ် ဒ်မ့ၢ်သုးက့လွံၢ်ကက့ၤကွဲးနီၣ်လၢစရီပူၤနီၤ, ဒီးမ့ၢ်န့ၢ်တဘျီဃီမး ပကဆၢလိာ်မး, အဝဲန့ၣ် မ့ၢ်လၢအဝဲဒၣ်ဆီၣ်ထွဲမၤစၢၤဝဲအဃိသတးန့ၣ်နီၤ, စုလၢအဟ့ၣ်ဒၣ်န့ၣ်မးအံၤ, စုလၢအဟ့ၣ်ဒၣ်န့ၣ် ကဘၣ်ဘျုးဘၣ်ဆိၣ်ဂ့ၤနီၤ, အဃိန့ၣ် ပကဃ့ဘါထုကဖၣ်န့ၢ်တၢ်လၢအဂီၢ် ဒီးပကသ့ၣ်နီၣ်စ့ၢ်ကီးလၢအဝဲဒၣ်မး, အဝဲဒၣ်န့ၣ် ချါဖီနီၤ, ချါဖီတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢတပှဲၤဘၣ်နီၤ, အဃိသတးန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဂီၢ်လီၤ. ဘါယွၤနီၤ, ဃ့ယွၤတစု, မိၢ်လၢထူလၢယိာ် တအဲၣ်တၢ်သးကညီၤဒီးပၢ်ကစၢ်သးဘိစီဆှံလၢမူခိၣ်, စံးဘျုးနၤဒိၣ်မး နစုခီဖျိပှၤဒီတနံၤညါ, ပပူၤဖျဲးလၢမုၣ်ကီၤလံၢ်တၢ်အၢတၢ်သီဒီးတၢ်လ့ပစီအဃိဒီးစံးဘျုးနၤဒိၣ်မးလီၤ. ဒီးပၢ်ယကစၢ်သးဘိစီဆှံယွၤလၢမူခိၣ်, ယတၢ်ဂံၢ်တၢ်ကမၣ်တၢ်ဒူၣ်တၢ်ဒဲးဘးသ့ၣ်တဖၣ်, ဒီးယတၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးနီၢ်အမံၤဒဲးလၢယမၤတအိၣ်မၤကမၣ်ကစၢ်သးဘိယွၤ နဝံသးစူၤဒီးကွၢ်ကပၤဝဲယတၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးနီၢ်အမံၤဒဲးန့ၣ်တက့ၢ်. ဒီးပၢ်တနံၤညါအံၤ, နကမၤစၢၤဘၣ် ပနီၢ်ဘၣ်အဲၣ်ဖီ နကစၢ်ဒၣ်ဝဲ, နကဟ့ၣ်ဘၣ်သးတၢ်ဂံၢ်တၢ်ဘါသးတၢ်အိၣ်ဆူၣ်အိၣ်ချ့, အစုလၢအယူၢ်ထီၣ်ဝဲ, ဒီးအဆီၣ်ထွဲမၤစၢၤအပှၤကလုာ်သ့ၣ်တဖၣ် ပၢ်ကဒိးန့ၢ်ဘၣ်အါန့ၢ်အလီၢ်ကသ့အသးန့ၣ် ဆိၣ်ဂ့ၤဒီးမၤစၢၤဘၣ်တက့ၢ်. ဃုာ်ဒီးဖိမုၣ်ဖိခွါကိးနီၢ်ဂၤဒဲး ကမ့ၢ်ပှၤလုၢ်ဒိၣ်ပှ့ၤဒိၣ်, ဒီးကမ့ၢ်စ့ၢ်ကီးဖိမုၣ်ဖိခွါလၢအိၣ်ဒီးတၢ်ဂုာ်ကျဲးစၢးတၢ်ကူၣ်ဘၣ်ကူၣ်သ့, ဒီးကမ့ၢ်စ့ၢ်ကီးဖိသ့ၣ်တဖၣ်လၢ အဲၣ်နၤပျံၤနၤပာ်ဒိၣ်နၤမၤလၤကပီၤနၤ, ဒီးအဖိအလံၤသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢဒိၣ်ဒီးခါဆူညါဒီးကကဲထီၣ်တၢ်ကွၢ်လိလၢကလုာ်ဂၤအမဲာ်ညါ, ဒီးကကဲထီၣ်တၢ်လၤကပီၤလၢမိၢ်ဒီးဟံၣ်ဖိဃီဖိသ့ၣ်တဖၣ်အမဲာ်ညါ ကမ့ၢ်သုသးမၤစၢၤတက့ၢ်. ယဒိးအးလီၤဟံၣ်ဖိဃီဖိ ယဒိးအးလီၤအဝဲဒၣ်သ့ၣ်တဖၣ်ဆူနစုပူၤလီၤ ပှၤအစုအီၤဒံးတၢ်ဘၣ်နသးဒီးနၤတက့ၢ်. ဃ့နၤယလီၤဂာ်ပှၤတီပှၤလိၤပှၤဂ့ၤပှၤဝါလီၤ ဘၣ်ဆၣ်သနာ်က့ ယတမ့ၢ်ပှၤတီပှၤလိၤပှၤဂ့ၤပှၤဝါဘၣ်. ပၢ်ဧၢ, ဝံသးစူၤပျဲလီၤက့ၤယတၢ်ကမၣ်ဒီးသူၣ်ကညီၤသးကညီၤဒီးဒိကနၣ်ဝဲတၢ်မိၣ်န့ၢ်သးလီၤလၢဟါဒီးနၣ်ရံၣ်ညါအံၤတက့ၢ်. ထဲလၢနဖိခွါယ့ၣ်ၡူးခရံာ်အမံၤ ယပၢ်ဒီးယကစၢ်သးဘိစီဆှံလၢမူခိၣ်, အၤမ့ၣ်, အၤမ့ၣ်နီၤ. တၢ်ဘျုးဒိၣ်မးလီၤနီၤ လၢအဝဲအစု ယိးထီၣ်အတၢ်မၤစၢၤန့ၣ်နီၤ, ဝဲပမ့ၢ်ပှၤကညီကလုာ်န့ၣ်နီၤ, ပကဘၣ်အိၣ်ဒီးနီၤ တၢ်ဆီၣ်ထွဲမၤစၢၤလိာ်သးနီၤ, အါဂ့ၤစှၤဂ့ၤန့ၣ်မ့ၢ်ဝဲဒၣ်တၢ်ဆီၣ်ထွဲမၤစၢၤလီၤ. အဃိန့ၣ် ပစံးဘျုးဘၣ်အီၤဒိၣ်မးန့ၣ်လီၤနီၤ. အဝဲန့ၣ် အဝဲဒၣ်တဲဝဲဒၣ်တၢ်လဲၤကိးယၤဝဲန့ၣ်မး, ယဟဲန့ၢ်စ့ဝံၤလံ ဒီးအဝဲဒၣ်လဲၤကိးယၤလၢတဲဝဲကလဲၤဒ့အီၣ်တၢ်ဆံးယၤမနုၤဆံးယၤအံၤ တသ့ၣ်ညါဘၣ်နီၤ, ပကလဲၤကွၢ်ကီလကွဲသကိးနီၤ. အဃိဒၣ်န့ၣ် အဝဲဒၣ်န့ၣ်မ့ၢ်ပှၤလၢအခုၣ်, ဒီးမ့ၢ်စ့ၢ်ကီးမိၢ်လၢအတၢ်ဆိကမိၣ်ထီၣ်ဘး, ဒီးမ့ၢ်စ့ၢ်ကီးပှၤတဂၤလၢ တခီတုၤမိၢ်လၢလီၤကွၢ်လိမး, ယဲဒုးယမၤဒ်သိးအီၤတထီၣ်ဘးဘၣ်နီၤ, ယဖိန့ၣ်ယဃါဒ်သိးပနၢ်ဂီၤဖးအံၤလီၤမး, ဘၣ်ဆၣ်သနာ်က့အဝဲဒၣ်တမ့ၢ်ပှၤဒ်န့ၣ်ဘၣ်နီၤ, တၢ်ခဲလၢာ်န့ၣ် အဝဲန့ၣ်အိၣ်ဒီးတၢ်ဝံသးစူၤတၢ်ဆီၣ်လီၤသးပှၢ်အသးလၢတၢ်ခဲလၢာ်လီၤမး အဝဲဒၣ်န့ၣ်, အဃိသတးန့ၣ်ဒီး ယကဘၣ်ကွၢ်လိန့ၢ်အဝဲဒၣ်တစဲးဖိ, ဖဲမုၢ်ကၢၤန့ၣ်မး အဝဲသိၣ်ယၤချၢန့ၣ်မး ပဖိန့ၣ် ပဃါယၤန့ၣ်တဂ့ၤ တဲဝဲဒၣ်, ယဃါယဖိမး ယဃါယဖိဆူကၢ အဃိန့ၣ် ယကဘၣ်ကွၢ်လိဂ့ၤဒီးတစဲးနီၤ. OK နီၤ, အခဲ ဘၣ်ဘၣ်ယွၤဆိၣ်ဂ့ၤနီၤ. ကိးနီၢ်ဂၤဒဲး ဒီးထံလၢအမၤစၢၤဆီၣ်ထွဲအပှၤကလုာ်န့ၣ်နီၤ, သုကဘၣ်ဘျုးဘၣ်ဆိၣ်ဂ့ၤနီၤ. မ့ၢ်ဝဲဒၣ်ဒ်မ့ၢ်သုးက့လွံၢ်အတၢ်စုဆူဝါဘၣ် ပပှၤကလုာ်ပပှၤကညီကိးနီၢ်ဂၤဒဲးန့ၣ်လီၤ. OK, bye bye, ယွၤဆိၣ်ဂ့ၤနီၤ.